ဆူကျဲမၤန့ၢ်အီၤကဲပူၤဒုပူၤဒါကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါ June 14 သီနီၤ, 2021 မ့ၢ်ဝဲဒၣ် Monday မုၢ်ဆး, ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးယၤမုၢ်မုၢ်အံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ် ယကပာ်ဖျါထီၣ်ဝဲဒၣ်တၢ်ကစီၣ်အရ့ဒိၣ်လၢအဘၣ်ဃးဝဲဒၣ်နီၤ ပယီၤအတၢ်ကစီၣ်လၢအမ့ၢ်ဝဲဒၣ်နီၤ မြန်မာ့အလင်း ပာ်ဖျါထီၣ်ဝဲဒၣ်လၢ KNDO တဝဲနီၤ မၤသံဝဲဒၣ်ပှၤကမျၢၢ် 25 ဂၤနီၤ, ဒီးမ့မ့ၢ်ဝဲဒၣ်လၢ KNDO တပၤန့ၣ်နီၤ တဲဝဲဒၣ်လၢပှၤသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်နီၤ ပယီၤတၢ်မဲာ်ချံနီၤ. အဃိသတးန့ၣ် ပကကွၢ်ဝဲဒၣ်တၢ်ကစီၣ်ဝဲအံၤနီၤ လၢ Salween Press ဒၣ်ဝဲပာ်ဖျါထီၣ်ဝဲဒၣ်နီၤ, ဒီး တၢ်ကဲထီၣ်ဝဲဒၣ်အသးလၢနီၤ ကညီကီၢ်စဲၣ် မြဝတီ နီၤ အဝဲန့ၣ် မြဝတီ ကီၢ်ရ့ၣ်နီၤ, မြဝတီ န့ၣ် ကဲကီၢ်ရ့ၣ်မ့ၢ်ဧါနီၤ, အူဟူချောင်းနီၤ, အူဟူတိၣ်နီၤ, အူဟူတိၣ် ပှၤတ့ထီၣ်ဝဲဒၣ်အူဟူတိၣ်ဖဲန့ၣ်န့ၣ်နီၤ, ပှၤလၢအဟဲမၤတၢ်န့ၣ်နီၤ ပှၤကမျၢၢ်န့ၣ် အိၣ်ဝဲဒၣ် 47 ဂၤနီၤ, ဒီးလၢလါမ့ၤ 31 သီနီၤ, တၢ်ကဲထီၣ်န့ၣ် လၢလါမ့ၤ 31 သီလံနီၤ, KNDO အဖွဲ့န့ၣ်နီၤ ဖီၣ်ဝဲဒၣ်နီၤ, က့ၤဖီၣ်ဝဲဒၣ်ပှၤ 47 ဂၤ ဒီးဒ်န့ၣ်နီၤ မၤသံဝဲဒၣ် 25 ဂၤနီၤ. အဝဲန့ၣ်ပယီၤသုးတၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်လၢလါ June 14 သီအနံၤနီၤ, ဘၣ်ဃးတၢ်ကစီၣ်ဝဲန့ၣ်နီၤ, ဒီးဘၣ်ဃးဝဲဒၣ်လၢအဝဲန့ၣ် ပှၤဟဲမၤတၢ်ဖိသ့ၣ်တဖၣ်န့ၣ်နီၤ, ဟဲမၤတဲဝဲဒၣ်လၢအဝဲန့ၣ် ပယီၤသုးအတၢ်ကစီၣ်တဲဝဲဒၣ်လၢအကဲဝဲဒၣ်ဟဲမၤတၢ်လၢ ဒေသဖွံ့ဖြိုးရေး မ့ၢ်နီၤ, အဝဲန့ၣ်ပယီၤသုးန့ၣ် အဝဲနုာ်လီၤဝဲဒၣ်လၢနီၤ ကလုာ်ဒူၣ်အတၢ်လီၢ်တၢ်ကျဲန့ၣ် သူဝဲဒၣ်ကျဲလၢအကဲဒၣ် ဒေသဖွံ့ဖြိုးရေး မ့ၢ်နီၤ, တၢ်မၤလဲၤထီၣ်လဲၤထီဝဲဒၣ်လီၢ်ကဝီၤခီဖျိလၢဟဲတ့ထီၣ်ဝဲဒၣ်တိၤသ့ၣ်ကျဲသ့ၣ်မနုၤမတၤသ့ၣ်နီၤ, အဝဲသ့ၣ်မ့ၢ်ဝဲဒၣ်အဝဲန့ၣ် အ strategy တခါနီၤ. ဒီးတဲဒၣ်လၢပှၤသ့ၣ်တဖၣ်န့ၣ်နီၤ ဒ်သိးတၢ်လဲၤထီၣ်က့ၤလီၤကညီကဘီအဂီၢ်န့ၣ် မ့ၢ်ဝဲဒၣ်ပှၤလီၢ်ကဝီၤဖိလၢဟဲမၤ ဟဲဘှီတၢ်နီၤ, ဟဲဘှီတိၤ ဟဲဘှီကျဲလၢ ဝီၤလ့ၣ် မြို့ နီၤ, အိၣ်လၢအဝဲန့ၣ် ကၣ်လ့နီၤ, တၢ်လီၢ်လၢကၣ်လ့ဒီး မီၢ်ခံနီၤ, တမ့ၢ်မိၢ်ခံဘၣ်, မီၢ်ခံနီၤ, ကျဲလၢအဝဲန့ၣ်အိၣ်ဝဲဒၣ်လၢ အဝဲန့ၣ် ကျဲဝဲန့ၣ်မ့ၢ်နီၤ, ဒီးမ့ၢ်ဝဲဒၣ်လၢတၢ်တ့ဝဲဒၣ်အူဟူထံကျိအဝဲန့ၣ်တိၤမ့ၢ်နီၤ, ဒီးမ့ၢ်ဝဲဒၣ်ပှၤမၤတၢ်ဖိသ့ၣ်တဖၣ်နီၤ, အဝဲန့ၣ် ပယီၤသုးအတၢ်ကစီၣ်လၢ မြဝတီ အီၤန့ၣ် ပာ်ဖျါဒၣ်ဒ်န့ၣ်နီၤ. ဒီးတဲဒၣ်ပှၤသ့ၣ်တဖၣ်န့ၣ်နီၤ လၢလါမ့ၤ 31 သီဖဲန့ၣ်န့ၣ် KNDO နီၤ အဖွဲ့နီၤ ဗိုလ်ကြီးအဆင့်ရှိသူနီၤ, အကွဲးဒၣ်လၢစီၤပၤဝါနီၤ, နာ်က့နီၤ ပှၤတဂၤန့ၣ် အမံၤမ့ၢ်လၢဘါဝါနီၤ, ဘါဝါနီၤ, အဝဲန့ၣ်လၢပယီၤကျိာ်နီၤ, နာ်က့ တၢ်မ့ၢ်တဂ့ၤန့ၣ် ပယီၤန့ၣ် က့ၤကဲ က့ၤဒုးကဲလၢပှၤကညီအမံၤနီၤ, တၢ်မ့ၢ်ဂ့ၤန့ၣ် ဒုးကဲလၢအဝဲသ့ၣ်အမံၤဒ်န့ၣ်လီၤ. ဒီးတဲဒၣ်စီၤပၤဝါနီၤ, အဝဲ နီၣ်ဂံၢ် ပကတဲတၢ်လၢအသုးကျိၤအီၤန့ၣ် အနီၣ်ဂံၢ်ကိးဝဲဒၣ် 30 ထဲန့ၣ်နီၤ, ဒီးတဲဝဲဒၣ်အက့ၤဖီၣ်ဝဲဒၣ် ပှၤကမျၢၢ်သ့ၣ်တဖၣ်လၢတၢ်ဂ့ၢ်တၢ်ကျိၤတအိၣ်လီၤတံၢ်လီၤဆဲးန့ၣ်နီတမံၤဘၣ်, ဒီးမၤသံဝဲဒၣ်အီၤနီၤ အၢသီသီနီၤ. ဒီးဘၣ်ဃးဝဲဒၣ်လၢနီၤ တၢ်ကစီၣ်သန့နီၤ ကိးသံကွၢ်ဝဲဒၣ် KNDO ပှၤဘၣ်မူဘၣ်ဒါအီၤဒ်န့ၣ်နီၤ ဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤန့ၣ်နီၤ ပှၤလၢဆံဆဲၣ်တဲဝဲဒၣ်လၢတသ့ၣ်ညါဒံးဝဲဒၣ်လီၤတံၢ်လီၤဆဲးဘၣ်နီၤ, ဒီးဝဲတဲဒၣ်လၢကဆဲးကျၢဝဲဒၣ်လၢခိၣ်နၢ်လၢအဖီခိၣ်တပတီၢ်နီၤ, KNDO အခိၣ်လၢအမ့ၢ်ဝဲဒၣ်နီၤ အဝဲသ့ၣ်ဆဲးကျၢဝဲဒၣ် KNDO အခိၣ်ဒိၣ်ကတၢၢ်လၢအမ့ၢ်ဝဲဒၣ်နီၤ အဝဲန့ၣ်သုးခိၣ်ကျၢၢ်နၢၤဒါမၠါနီၤ, ဘၣ်ဆၣ်ဒီးနီၤ တုၤလၢခဲအံၤန့ၣ် အဝဲသ့ၣ်တဒိးန့ၢ်ဘၣ်ဒံးဝဲဒၣ်တၢ်ကစီၣ်လၢလၢပှဲၤပှဲၤဘၣ်နီၤ. ဘၣ်ဆၣ်ဒီးလါမ့ၤ 31 သီအနံၤန့ၣ်နီၤ လၢတၢ်လီၢ်ဖဲန့ၣ်န့ၣ်နီၤ တၢ်ခးလိာ်သးကဲထီၣ်စ့ၢ်ကီးဝဲဒၣ်နီၤ, ဒီးလၢပယီၤသုးတပၤန့ၣ်နီၤ အသံဝဲဒၣ်တနီၤနီၤ, အဝဲန့ၣ် KNU ဒၣ်ဝဲ သုးက့ယဲၢ်ပှၤဘၣ်မူဘၣ်ဒါပာ်ဖျါထီၣ်ဝဲဒၣ်နီၤ, ဒီးခီဖျိလၢအဝဲန့ၣ် တၢ်ဒုးတၢ်ယၤအဃိန့ၣ်နီၤ တၢ်လီၢ်တၢ်ကျဲထံလီၢ်ကီၢ်ပူၤန့ၣ်နီၤ တၢ်ဂၢၢ်တၢ်ကျၢၤတအိၣ်ဘၣ်နီၤ, အဃိန့ၣ် ပှၤပိာ်မုၣ်ဒီးပှၤဖိသၣ်အဂၤ 10 န့ၣ်နီၤ KNDO တဖၣ်န့ၣ်နီၤ ဖီၣ်ဃာ်ပာ်စၢၤဝဲနီၤ, ဟံးဃာ်ပာ်စၢၤ တမ့ၢ်လၢဖီၣ်ဃာ်ဘၣ်နီၤ, ဒီးမ့မ့ၢ်ဝဲဒၣ်လၢပယီၤပၤန့ၣ်နီၤ တၢ်မူခံဂၤနီၤ, ဒီးပယီၤသုးတနီၤနီၤ အဝဲသ့ၣ်တဖၣ်ပာ်လီၤကွံာ်ဝဲဒၣ် တၢ်စုကဝဲၤနီၤ, ဒီးနုာ်လီၤဝဲဒၣ်လၢ CDM လၢအကဲဝဲဒၣ် Civil Disobedience Movement နီၤ. ဒီးခဲခဲအံၤန့ၣ်နီၤ ပယီၤသုးတဖၣ်န့ၣ်နီၤ တဲဒၣ်လၢ တဲဝဲဒၣ်လၢအဝဲသ့ၣ်ကတဲာ်ကတီၤဝဲဒၣ်လၢကဒုးဝဲဒၣ် KNDO အစခန်းနီၤ, အဝဲန့ၣ် အတၢ်လီၢ်လၢအဝဲဒၣ်လၢဝီၤလ့ၣ်ဖဲန့ၣ်နီၤ အဝဲသ့ၣ်ရဲၣ်ကျဲၤဝဲဒၣ်လၢ ကသိမ်းပိုက်မ့ၢ်နီၤ, စံးတၢ်န့ၣ် ကမၤန့ၢ်ဝဲဒၣ် ကမၤန့ၢ်ဝဲဒၣ်နီၤ. ဒီးမ့မ့ၢ်ဝဲဒၣ်လၢ KNDO အခိၣ်နီၤ ဗိုလ်ချုပ်နၢၤဒါမၠါနီၤ သုးခိၣ်ကျၢၢ်နၢၤဒါမၠါ ဒီးသုးက့ဃုနီၤ ပှၤဘၣ်မူဘၣ်ဒါသ့ၣ်တဖၣ်နီၤ, ဒီးလၢသုးက့ဃု သုးက့နွံအပူၤနီၤ KNDO တၢ်လီၢ်သ့ၣ်တဖၣ်လၢအအိၣ်ဝဲဒၣ်လၢမူအ့ပူၤမ့ၢ်ဂ့ၤနီၤ ကက့ၤ ဒ်သိးကသုးကွံာ်ဝဲဒၣ် အဝဲန့ၣ် KNDO အလီၢ်လၢအအိၣ်ဝဲဒၣ်လၢ သုးက့ဃု သုးက့နွံန့ၣ်နီၤ KNU ခိၣ်နၢ်လၢလီၢ်ခၢၣ်သးအီၤဒ်န့ၣ်နီၤ မၢဝဲဒၣ်လၢအတၢ်က့ၤသုးက့ၤဝဲဒၣ်လၢမုၢ်အ့ပူၤတၢ်လီၢ်ဖဲန့ၣ်နီၤ. ဒီးပှၤလၢအဝဲန့ၣ်ဖီၣ်ဃာ်ဝဲဒၣ်သ့ၣ်တဖၣ်လၢ ပှၤကမျၢၢ်နီၤ KNDO ဖီၣ်ဃာ်ပှၤကမျၢၢ်သ့ၣ်တဖၣ်န့ၣ်အီၤဒ်န့ၣ်နီၤ ဒ်သိးပှၤလၢအဟံးဒၣ်တၢ်ဘံၣ်တၢ်ဘၢသ့ၣ်တဖၣ်န့ၣ် လဲၤဃုက့ၤဝဲဒၣ်နီၤ. အဃိန့ၣ်လၢလါယူၤ 1 သီနီၤ ဒီး 9 သီအပူၤန့ၣ်နီၤ အဝဲသ့ၣ်ပျၢ်လီၤက့ၤဒၣ်ပှၤ 22 ဂၤနီၤ ဒီးဃုဂၤန့ၣ်နီၤ အတဲဝဲဒၣ်အဘၣ်ဒိဘၣ်ထံးဒၣ်တစဲးတမှဲဖိ အဝဲန့ၣ်ပယီၤသုးတၢ်ကစီၣ်ဒ်ပာ်ဖျါထီၣ်ဝဲနီၤ. ဒီးအဝဲန့ၣ် ပှၤသံကၠိၣ်လၢနီၤ မ့ၣ်အူပှၤဒွဲၣ်အူဝဲအီၤ ဒီးပှၤစၢဃာ်ဝဲဒၣ်စုသ့ၣ်မတၤသ့ၣ်နီၤ အိၣ်ဝဲဒၣ်နီၤ တဂၤဒီးအဝဲန့ၣ် သံကၠိၣ်အဂၤဃုဂၤစ့ၢ်ကီးနီၤ တဲဒၣ်လၢအဝဲသ့ၣ်ထံၣ်န့ၢ်ဝဲဒၣ်နီၤ ထံၣ်န့ၢ်ဝဲဒၣ် ဒီးအဂၤ 16 နီၤ ဃိးဂၤနီၤ ပှၤသံကၠိၣ်မ့ၢ်နီၤ လၢလါယူၤ 12 သီအနံၤန့ၣ်နီၤ အဝဲသ့ၣ်ထံၣ်န့ၢ်ကဒီးဝဲဒၣ် အဝဲန့ၣ်ပယီၤသုးအန့ၣ် ပာ်ဖျါထီၣ်ဝဲဒၣ်နီၤ. ဘၣ်ဆၣ်ဒီးနီၤ Radio Karen နီၤ ပှၤ interview အီၤဒ်န့ၣ်နီၤ အဝဲသ့ၣ်တဲဝဲဒၣ်လၢနီၤ ပှၤလၢပှၤဖီၣ်န့ၢ်ဒီးသ့ၣ်တဖၣ်န့ၣ်နီၤ ပှၤစ့ၢ်ကွၢ်ဝဲသ့ၣ်ဒီးအဝဲအိၣ်ဝဲဒၣ်ဒီးပယီၤသုးအ uniform နီၤ ဒီးအရာထူးမ့ၢ်နီၤ ဒ်သိးအလီၢ်အလၤသ့ၣ် ဆၣ်ဖီသ့ၣ်နီၤ တစဲးသ့ၣ်တဖၣ်န့ၣ်နီၤ ဒီးဘၣ်ဃးဝဲဒၣ်လၢ တၢ်ထံၣ်န့ၢ်စ့ၢ်ကီးဝဲဒၣ်လၢနီၤ အဝဲသ့ၣ်အိၣ်ဝဲဒၣ်ဒီး telephone နီၤ လၢအအိၣ်ဝဲဒၣ်ဒီးတၢ်ကလုၢ်သ့ၣ် တၢ်ဂ့ၢ်တၢ်ကျိၤသ့ၣ်နီၤ လၢအဝဲသ့ၣ်မ့ၢ်ဝဲဒၣ်တၢ်မဲာ်ချံနီၤ အဝဲန့ၣ်သုးခိၣ်ကျၢၢ်နၢၤဒါမြတဲပျးဝဲဒၣ်နီၤ. ဒ်န့ၣ်အသိးနီၤ လၢပှၤဖီၣ်ဝဲဒၣ်အဝဲသ့ၣ်အဆၢကတီၢ်န့ၣ်နီၤ လၢအဝဲန့ၣ် ပယီၤသုးတပၤန့ၣ်နီၤ ခးဝဲဒၣ် KNDO အဖှဲလၢကျိဖးဒိၣ်သ့ၣ် ကျိဖိသ့ၣ်တဖၣ်စ့ၢ်ကီးနီၤ အဝဲန့ၣ်သုးခိၣ်ကျၢၢ်နၢၤဒါမြတဲဝဲဒၣ်နီၤ KNDO News Media နီၤ အဝဲအ Facebook page အပူၤဖဲန့ၣ်အီၤဒ်န့ၣ်နီၤ KNDO အဝဲန့ၣ် တၢ်လီၢ်နီၤ လၢကနဲလ့ၣ်သဝီခီၣ်ထံးနီၤ လၢတၢ်တ့ထီၣ်ဝဲဒၣ်တိၤဖဲန့ၣ် ပှၤမၤတၢ်ဖိသ့ၣ်တဖၣ်နီၤ အကဲဝဲဒၣ်ပယီၤသုးလၢအဟဲလီၤအသးဒ်သိးပှၤမၤတၢ်ဖိနီၤ အဝဲန့ၣ် KNDO ပှၤဟံးဝဲဒၣ်တၢ်ဘံၣ်တၢ်ဘၢနီၤ ဒ်သိးပှၤထၢတၢ်ကစီၣ်တၢ်ဘံၣ်တၢ်ဘၢမူဒါခိၣ်နီၤ သုးခိၣ်တဂၤန့ၣ်နီၤ ပာ်ဖျါထီၣ်ဝဲဒၣ်နီၤ ဒီးပှၤလၢပှၤဖီၣ်န့ၢ်သ့ၣ်တဖၣ်န့ၣ် ပှၤစ့ၢ်ကီးန့ၣ်နီၤ အိၣ်ဝဲဒၣ်ဒီး သုးအ uniform သ့ၣ် မနုၤမတၤသ့ၣ်တဖၣ်နီၤ ဒီးအဝဲန့ၣ်တၢ်ဂ့ၢ်တၢ်ကျိၤလၢပာ်ဖျါထီၣ်လၢအဝဲသ့ၣ်မ့ၢ်ဝဲဒၣ်နီၤ ပယီၤသုးတၢ်မဲာ်ချံလၢတၢ်န့ၣ်အဃိ အဝဲသ့ၣ်မၤသံဝဲ အဝဲန့ၣ်နီၤ မ့ၢ်ဝဲဒၣ်တၢ်ကစီၣ်လၢနီၤ KNDO ပာ်ဖျါက့ၤဝဲနီၤ ဒီးဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤန့ၣ်နီၤ ပှၤတဲသီၣ်ဝဲဒၣ်တဂၤတမံၤတဂၤတမံၤ ဘၣ်ဆၣ်ဒီးနီၤ ပထံၣ်ဝဲဒၣ်လၢနီၤ ပယီၤသုးဒၣ်ဝဲနီၤ အတၢ်ကစီၣ်ဒၣ်ဝဲန့ၣ်နီၤ ဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဝဲအံၤနီၤ လၢကပာ်ဝဲဒၣ်တၢ်ကမၣ်လၢနီၤ အဝဲန့ၣ် KNDO အလိၤမ့ၢ်ဂ့ၤ KNU အလိၤမ့ၢ်ဂ့ၤနီၤ ဒ်လဲၣ်ဂ့ၤသ့ၣ်နီၤ ခိၣ်နၢ်သ့ၣ်တဖၣ်နီၤ အဝဲန့ၣ် ပဘၣ်သ့ၣ်ညါဝဲဒၣ်လၢနီၤ ပဒုၣ်ဒါပယီၤန့ၣ် အဝဲသ့ၣ်အ strategy အိၣ်ဝဲဒၣ်အါမးနီၤ လၢကမၤလီၤပှီၢ်ပှၤမ့ၢ်ဂ့ၤ ကမၤဟးဂီၤပမံၤမ့ၢ်ဂ့ၤနီၤ အဃိသတးန့ၣ် ပဆၢမုၢ်လၢ်လၢနီၤ အဝဲသ့ၣ်တဖၣ်ကအိၣ်ဒီးတၢ်ပ့ၤတၢ်ဆှါနီၤ ဒီးတၢ်ပာ်သးခူတလ့ၢ်နီၤ ဒီးဒ်သိးက သုတလီၤနုာ်လၢအဝဲန့ၣ် ဒုၣ်ဒါအထုပူၤ ညီညီဘှီဘှီတဂ့ၤနီၤ ဘၣ်ဆၣ်ဒီးအဝဲန့ၣ် လၢပှၤလၢအသံသ့ၣ်တဖၣ်နီၤ တၢ်အုၣ်ကီၤမ့ၢ်အိၣ်သပှၢ်တၢၢ်လၢနီၤ အဝဲသ့ၣ်န့ၣ်မ့ၢ်ဝဲဒၣ် spy မ့ၢ်နီၤ ပှၤဟဲကွၢ်ဟုၣ်ကွၢ်စူၣ်တၢ်လၢကညီဖိအတၢ်လီၢ်တၢ်ကျဲဒ်န့ၣ်အီၤဒ်န့ၣ်နီၤ အဝဲန့ၣ်တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ တၢ်ဂ့ၢ်ကီတအိၣ်ဘၣ် ဘၣ်ဆၣ်ဒီးနီၤ တၢ်ဘၣ်ယိၣ်အိၣ်စ့ၢ်ကီး ဘၣ်မနုၤဃိလဲၣ် အါစုအါဘျီန့ၣ် ပယီၤသုးန့ၣ် အဝဲသ့ၣ်မၤဒ်လဲၣ် သူဝဲဒၣ်ပှၤကမျၢၢ်နီၤ ပှၤကမျၢၢ်ဒီးမၢဝဲဒၣ်ဒီးအတၢ်ကဲထီၣ်ဝဲဒၣ်ဒ်သိး ပှၤလၢအဒီသးလၢအဝဲသ့ၣ်ဂီၢ်သ့မ့ၢ်နီၤ အဃိသတးန့ၣ်မ့ၢ်ဝဲဒၣ် တၢ်လီၤသးအုးတမံၤစ့ၢ်ကီးလၢတၢ်ကဲထီၣ်အကျါန့ၣ် မ့ၢ်ပာ်ဃုာ်ဝဲဒၣ်ဒီးပှၤကမျၢၢ်နီၤ ပယီၤအံၤပှၤကညီအံၤကလုာ်ဂၤအံၤမ့ၢ်ကဲလီၤပှၤကမျၢၢ်လီၤန့ၣ်နီၤ မ့ၢ်စ့ၢ်ကီးဝဲဒၣ်တၢ်သးအုးနီၤ ဒ်လဲၣ်ဂ့ၤသ့ၣ် ပကစဲးအိၣ်ခိးဒိကနၣ်ဝဲဒၣ်တၢ်ကစီၣ်နီၤ ဘၣ်မနုၤဃိလဲၣ်နီၤ တၢ်ကစီၣ်တနီၤဟးထီၣ်ခီၣ်ထံးန့ၣ် တလီၤတံၢ်လီၤဆဲးဘၣ် အဃိသတးန့ၣ် ပကဒိးနုာ်ဒိးနါဝဲဒၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ်လီၤနီၤ ဒီးတၢ်ဘျုးဒိၣ်မး ခါဆူညါန့ၣ် ယအဲၣ်ဒိးဒုး ဟ့ၣ်ခီဟ့ၣ်နီၤသုတၢ်ကစီၣ်လၢဘၣ်ဃးဝဲဒၣ် လၢ KNU တၢ်ပၢတၢ်ပြးပူၤန့ၣ်နီၤ ခိၣ်နၢ်သ့ၣ်တဖၣ်နီၤ တၢ် ပတဲလဲၣ် တၢ်တဘၣ်လီၢ်ဘၣ်စးအိၣ်ဧါနီၤ ဘၣ်ဃးဝဲဒၣ်တၢ်ဂ့ၢ်ဝဲန့ၣ် အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးဝဲဒၣ်တၢ်ကစီၣ်ဆူညါတခါန့ၣ်တက့ၢ်. တၢ်ဘျုးဒိၣ်မးနီၤ တဘၣ်သးပ့ၤနီၣ်ဟ့ၣ်ဂံၢ်ဘါယၤလၢ thumbs up တဂ့ၤ ကွဲးလီၤဝဲဒၣ် comment သ့ၣ်တဖၣ်နီၤ ဒီး subscribe စ့ၢ်ကီးဝဲဒၣ် Daily Karen News Channel န့ၣ်တက့ၢ်.